ပကဟဲအီၣ်စကါမဲနီၤ, ပက့ၤအီၣ်မ့ၤလၢကစၢၢ်ခိၣ်တၢ်အီၣ်ရါရါဒုး, န့ၣ် แนะนำหน่อยสิ တၢ်ညါပအီၣ်တၢ်ပှဲၤမံၤလဲၣ်. ဆံပီၣ်ဒဲး, ဆံပီၣ်ဒဲးတိၢ်နီၤ, ဘၣ်ဟီဝီက့ၤနီၤ. မ့ၢ်ဘၣ်ဟီဝီ ဘၣ်စကျၢလၢ်, စကျၢလၢ်, ခါန့ၣ် ကဲဝဲဆီ ဆီဃ့ၣ်နီၤ, ဆီဃ့ၣ်, အခါန့ၣ် ညၣ်ဖိ, ညၣ်ဖိ, အခါန့ၣ် တၢ်ဖီဖီၣ်, အခါန့ၣ် တၢ်ဖီဖီၣ်, ဆီဖီဖီၣ်ဒီး လူၤခ့ဒီး, အခါ တၢ်ဒုးယၤ, တၢ်ဒုးယၤဟဲလံ, အဟီ ဝါ, ပှၤကိးလၢတၢ်လဲၣ်, စဘၣ်ဒီး အစဲဒီး ဒၣ်ဂုၢ်စၢ်, အိ တၢ်ခဲအံၤန့ၣ် အကဲဆံပိၢ်ဒ့နီၤ, ဆံပိၢ်ဒ့အတိၢ်, အတ့ၢ်ဒၣ်ဂုၢ်စၢ်, တၢ်ဆၢ